ဒီပုၢ်ဝဲၢ်မိၢ်ပၢ်သရၣ်သမါခဲလၢာ်သ့ၣ်သုဧၢ, ဂီၤနံၤဟါလၢအဂ့ၤကိးဆၢကတီၢ်ဒဲး, တဘျီလၢ်လၢ်ဖဲလၢသုနုာ်လီၤကနၣ်ဝဲဒၣ် ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်န့ၣ်လီၤ. အဆိန့ၣ်ဒီးအဲၣ်ဒိးစံးဘျုးဘၣ်က့ၤသုလၢသးဒီဖျၢၣ်, လၢသုတၢ်အဲၣ်ဒီးသုတၢ်သူၣ်အိၣ်သးအိၣ် လၢသုတၢ်ဆီၣ်ထွဲမၤစၢၤ, ဘၣ်ဃးဒီးလၢပတၢ်ဃုအါထီၣ်ကျိၣ်စ့, လၢပတၢ်ဆီၣ်ထွဲမၤစၢၤပပှၤကလုာ်, လၢသုနုာ်လီၤကနၣ်မ့ၢ်ဂ့ၤ, နီၣ်ဟ့ၣ် comment မ့ၢ်ဂ့ၤ, သု comment မ့ၢ်ဂ့ၤ, ဒီးသု like မ့ၢ်ဂ့ၤ, တဂၤဒီးကိးဒံနီၣ်ဒဲးန့ၣ်ဒီး စံးဘျုးဘၣ်က့ၤသု ဒိၣ်ဒိၣ်မုၢ်မုၢ်ဒိၣ်ဒိၣ်အါအါ, အဝဲအံၤန့ၣ်ဒီး ကကဲထီၣ်စ့ၢ်ကီးဝဲဒၣ်တၢ်ဂံၢ်တၢ်ဘါဖးဒိၣ်ဒိၣ် အဃိန့ၣ်ဒီး အဝဲအံၤမ့ၢ်တၢ်တခါလၢတၢ်ပာ်သုပာ်ဖျါထီၣ်သုတၢ်အဲၣ်, သုတၢ်ဃူတၢ်ဖိး, သုတၢ်သူၣ်လီၤပလိာ်သးလီၤပလိာ်ဒီးယၤအဃိဒီး တၢ်ဘျုးတၢ်ဘျုးန့ၣ်လီၤ. ဒီးတနံၤန့ၣ်နီၤ အဲၣ်ဒိးတဲပၠးကဒီးသုတၢ်ကစီၣ်, အဲၣ်ဒိးဒုးနၢ်ဟူကဒီးသုတၢ်ကစီၣ်တခါ, ဒီးအဲၣ်ဒိးဟ့ၣ်စ့ၢ်ကီးသု တၢ်ပဲာ်ထံနီၤဖး, အဲၣ်ဒိး လၢသုကပာ်ဖျါစ့ၢ်ကီးသုတၢ်ထံၣ်နီၤ ဘၣ်ဃးဒီးလၢ အဝဲအံၤနီၤ တၢ်ဂ့ၢ်တခါလၢပကတဲန့ၣ်ဒီး ဘၣ်ဃးဒီးလၢတကတီၢ်အံၤန့ၣ်နီၤ အဝဲ NCA နီၤ ဟဲအိၣ်ဖျဲၣ်ကဒီးအသီတဂၤလံနီၤ အဝဲပှၤထီၣ်ကဒီးသီတဂၤလံ. ဘၣ်မနုၤလဲၣ်နီၤ NCA န့ၣ်ဒီးတၢ်လဲၤကျဲန့ၣ်ဒီး ခါဆူညါမ့ၢ်အိၣ်ယံာ်ယံာ်န့ၣ်နီၤ အဖိသ့ၣ်တဖၣ်န့ၣ် ကဖးအါထီၣ်အါထီၣ်ရူၢ်လီၤ. ဘၣ်မနုၤတကတီၢ်န့ၣ်ဒီး ပထံၣ်ဘၣ်လၢဖးအါထီၣ်ကဒီးသီတတိၢ်လံနီၤ. အဝဲအံၤန့ၣ်ဒီးဘၣ်ဃးဒီးလၢ ဖးထီၣ်တတိၢ်န့ၣ် မ့ၢ်ဝဲဒၣ်လၢသုးခိၣ်စံလ့နီၤ အဝဲန့ၣ်ဒီးမ့ၢ်ဒၣ် KNDO ဘၣ်ဆၣ်ဒီးနီၤ အဝဲန့ၣ်ဒီး တကတီၢ်အံၤန့ၣ်ဒီး အဝဲတမၤတၢ်လၢ KNDO တၢ်မၤလၢၤဘၣ်နီၤ. အဝဲလဲၤသုးဘူးသးလၢ Ranger K နီၤ လၢမ့ၢ်ဝဲဒၣ် KNU တၢ်ဒီသဒၢဝဲၤကျိၤခိၣ်နီၤ. ဘၣ်မနုၤလဲၣ် အဝဲန့ၣ်ဒီး အဲၣ်ဒိးကဲထီၣ်ဝဲဒၣ်အလီၢ်လးနီၤ. ဘၣ်မနုၤလဲၣ် အဝဲန့ၣ်ဒီး အဲၣ်ဒိးဒိးန့ၢ်ဝဲဒၣ်တၢ်စိတၢ်ကမီၤလၢ အဲၣ်ဒိးကဲထီၣ်ဝဲဒၣ် KNDO သုးခိၣ်ကျၢၢ် ဒီး NCA ခိၣ်နၢ်သ့ၣ်တဖၣ်န့ၣ် အိၣ်စ့ၢ်ကီးဒီးတၢ်ရဲၣ်တၢ်ကျဲၤလၢ ကတီၣ်ထီၣ်အီၤလၢ KNDO သုးခိၣ်ကျၢၢ်စ့ၢ်ကီးန့ၣ်လီၤ. အဝဲအံၤနီၤ ဘၣ်ဃးဒီးလၢသုးခိၣ်စံလ့န့ၣ်နီၤ အဝဲန့ၣ်ဒီး သုမ့ၢ်ကနၣ်နီၤ လၢအဝဲအတၢ်ပာ်ဖျါတၢ်စံးတၢ်ကတိၤန့ၣ်နီၤ တဲဝဲဒၣ် တၢ်လၢ NCA န့ၣ်နီၤ ပှၤလၢထံလီၢ်ကီၢ်ပူၤသ့ၣ်တဖၣ်န့ၣ်နီၤ ဘၣ်သူၣ်ဘၣ်သးဝဲ အဲၣ်ဝဲ ပှၤလၢတအဲၣ် NCA သ့ၣ်တဖၣ်န့ၣ်ဒီး မ့ၢ်ဒၣ်ပှၤကီၢ်ချၢဖိလီၤ. ပှၤမ့ၢ်ကီၢ်ချၢဖိန့ၣ်ဒီး ပှၤမ့ၢ်တဲအီၤန့ၣ်ဒီး အိၣ်လီၤထဲလီၤ ပှၤတဲဝဲလီၤလၢ ပှၤသ့ၣ်တဖၣ်န့ၣ် အိၣ်လီၤတဲတၢ်လီၤတၢ်ဖံးတၢ်မၤတၢ်ဟူးတၢ်ဂဲၤတအိၣ်ဘၣ်. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပသူၣ်ဆံးသးဟးဂီၤလီၤတအိၣ်ဘၣ်. မ့ၢ်အဂ့ၢ်ဒ်လဲၣ်နီၤ ပပှၤကလုာ် အဘၣ်တူၢ်ဘၣ်တၢ် ပပှၤကလုာ် ဘၣ်ဃ့ၢ်မှံဟးဖျိးန့ၣ်နီၤ တဘျီလၢ်လၢ်ဖဲလၢ ပှၤပာ်ဖျါထီၣ်တၢ်မၤစၢၤန့ၣ်နီၤ ပပှၤကလုာ် ပှၤကညီဖိလၢထံချၢကီၢ်ချၢသ့ၣ်တဖၣ်န့ၣ်နီၤ အစုတဖုၣ်ဘၣ်. အဝဲန့ၣ်ဒီး တၢ်လိၣ်မနုၤမနုၤန့ၣ်ဒီး ပာ်ဖှိၣ်မၤသကိးတၢ်နီၤ ဆှၢလီၤတၢ်သူၣ်အိၣ်သးအိၣ်တၢ်ဟ့ၣ်သ့ၣ်တဖၣ်န့ၣ်နီၤ စုတၢ်မၤစၢၤသ့ၣ်တဖၣ်န့ၣ်ဒီး အဝဲမ့ၢ်တၢ်တခါလၢ ကဲထီၣ်ဝဲဒၣ်တၢ်သူၣ်မံသးမုာ် တၢ်သူၣ်ခုသးခုလၢယဂီၢ်ဒိၣ်မးနီၤ ကဲထီၣ်တၢ်လီၤကွၢ်လိလၢယဂီၢ်ဒိၣ်မး. ဘၣ်မနုၤလဲၣ် ပထံၣ်ဘၣ် ပမ့ၢ်ကွၢ်ကဒါက့ၤတၢ်ဘူးတၢၢ် လၢ NCA ခိၣ်နၢ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး ပပှၤကလုာ်မ့ၢ်ဘၣ်ဃ့ၢ်မှံဟးဖျိး ပပှၤကလုာ်မ့ၢ်ဘၣ် သုးလီၢ်သုးကျဲ ပပှၤကလုာ်မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်သနာ်က့န့ၣ်နီၤ အဝဲသ့ၣ်န့ၣ်ဒီး အတပာ်ဖျါထီၣ်သးဘၣ်, တလဲၤဒီးဟ့ၣ်ဂံၢ်ဘါဝဲသ့ၣ်ဘၣ်, အိၣ်လၢကစၢ်လီၤ အိၣ်ဒ့ကျီအီၣ်ဒ့ကျီ မံမုာ်မုာ်အီၣ်ဝံၣ်ဝံၣ်လီၤနီၤ. အဃိန့ၣ် ပှၤသ့ၣ်တဖၣ်န့ၣ် အဒုဒီး ပှၤလၢအတဲပှၤသ့ၣ်တဖၣ်န့ၣ် မ့ၢ်ဒၣ်ပှၤသ့ၣ်တဖၣ်န့ၣ်လီၤ. မ့မ့ၢ်လၢခိၣ်နၢ်လၢအဂ့ၤဝါ, မ့မ့ၢ်ခိၣ်နၢ်လၢအအဲၣ်အထံကီၢ်, မ့မ့ၢ်ခိၣ်နၢ်လၢအအဲၣ်ပှၤကလုာ်, ကဟုကယာ်ပှၤကလုာ်န့ၣ်နီၤ, မ့ၢ်ဘၣ်ဃးပပှၤကလုာ်လၢ ထံချၢကီၢ်ချၢသ့ၣ်တဖၣ်န့ၣ်နီၤ, အဝဲန့ၣ်ဒီးတတဲနာ်ဝဲ တတဲဆါနီတဘျီဘၣ်နီၤ. ထံၣ်ဝဲသ့ၣ်ညါဝဲ ပလၢၢ်ဘၣ်ဝဲလၢပပှၤကလုာ်အိၣ်လၢတၢ်လီၢ်ဖဲသ့ၣ်တဖၣ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢအဲၣ်ပပှၤကလုာ်လီၤ. ပမ့ၢ်အိၣ်ဘၣ်လၢတၢ်လီၢ်မုာ်မုာ်ခုၣ်ခုၣ် ပအီၣ်ဘၣ်ဝံၣ်ဝံၣ်ဘဲဘဲနာ်က့နီၤ, ပပှၤကလုာ်တၢ်တူၢ်ဘၣ်န့ၣ်ဒီး မ့ၢ်စ့ၢ်ကီးပတၢ်တူၢ်ဘၣ်လီၤ. ပပှၤကလုာ်တၢ်ဘၣ်ကွၢ်ဆၢၣ်မဲာ်ဒီး မ့ၢ်စ့ၢ်ကီးပပှၤကလုာ်တၢ်ဘၣ်ကွၢ်ဆၢၣ်မဲာ်လီၤ. ပပှၤကလုာ်တၢ်ကအုကစွါ, ပပှၤကလုာ်အတၢ်မဲာ်ထံမဲာ်နိသ့ၣ်တဖၣ်န့ၣ်ဒီး မ့ၢ်ဒၣ်ပတၢ်တူၢ်ဘၣ်ခဲလၢာ်လီၤ. အဃိန့ၣ်အဒုဒီး ပသးပ့ၤနီၣ်ကွံာ်တသ့ဘၣ်. သွံၣ်ကညီလၢအိၣ်လၢပပူၤသ့ၣ်တဖၣ်န့ၣ်ဒီး ကတိၤတၢ်ဒီးပှၤထီဘိလီၤနီၤ. အဃိန့ၣ်အဒုဒီး အဝဲ ပသ့ၣ်ညါလၢခိၣ်နၢ်လၢ အအဲၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ်ဒီး တထံၣ်ဆံးကွၢ်တလီၤဝဲဘၣ်. သ့ၣ်ညါဝဲပတၢ်သူၣ်အိၣ်သးအိၣ်, သ့ၣ်ညါဝဲပတၢ်အဲၣ်အဃိန့ၣ်ဒီး အဝဲသ့ၣ်န့ၣ်ဒီးထီဘိန့ၣ်ဒီး ဟ့ၣ်ဂံၢ်ဘါပှၤလၢ ပကဘၣ်မၤသကိးတၢ်လၢတၢ်သးဖျၢၣ်ဃီလီၤနီၤ. ပမ့ၢ်ကွၢ်လၢ NCA ခိၣ်နၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဲဒၣ်ပှၤကီၢ်ချၢဖိသ့ၣ်တဖၣ်န့ၣ်ဒီး အိၣ်လီၤတဲဒၣ် အိၣ်လီၤအမၤတၢ်လီၤနီၤ. အမၤတၢ် ဟဲက့ၤဒီးတမၤတၢ်ဘၣ်နီၤ. အဝဲအံၤဒုးဒီး ပှၤမ့ၢ်စံးပှၤ ပှၤမ့ၢ်တဲပှၤဒ်လဲၣ်ဒ်လဲၣ်သနာ်က့န့ၣ်နီၤ ပပာ်ကဖၢလၢပသးသ့လၢ ပအဲၣ်ဒံးပပှၤကလုာ်, ပပာ်ကဖၢလၢပသးသ့လၢပသူၣ်ကညီၤသးကညီၤ ပသူၣ်အိၣ်သးအိၣ်ဒီးပပှၤကလုာ်အဃိန့ၣ်လီၤ. အဝဲအံၤတကတီၢ်အံၤနီၤ အဝဲဟံးန့ၢ်ဝဲဒၣ်တၢ်ဂီၤမူအချ့တခါလၢ debate နီၤ လၢဖု debate လၢမ့ၢ်သရၣ်မုၣ်တီတီနီၤ အဝဲသုဒိကနၣ်န့ၢ်ဘၣ်ဃးဒီးလၢအဝဲအတၢ်ပဲာ်ထံနီၤဖးဘၣ်ဃးဒီးလၢ သုးခိၣ်စံလ့ၣ်အဂ့ၢ်နီၤ လၢအဝဲအတၢ်ဖံးတၢ်မၤတၢ်ဟူးတၢ်ဂဲၤသ့ၣ်တဖၣ်န့ၣ်နီၤ သုကနၣ်န့ၢ်နီၤ ကနၣ်န့ၢ်အီၤထံထံဒီးပဲာ်ထံနီၤဖးက့ၤဘၣ်ဃးဒီးသုးခိၣ်စံလ့ၣ်တဂၤအံၤ အလုၢ်လၢ်သကဲးပဝးအတၢ်ဖံးတၢ်မၤတၢ်ဟူးတၢ်ဂဲၤ အဝဲန့ၣ်ဒီး သုကနုာ်လီၤကနၣ် ဒီးသုကကွဲးလီၤဘၣ် comment ဖဲဖဲအံၤနီၤ ဒီးသုကပာ်ဖျါထီၣ်သုတၢ်ထံၣ် သုကပဲာ်ထံနီၤဖးဘၣ်ဃးဒီး တၢ်လၢအဝဲ အတၢ်ဟူးတၢ်ဂဲၤတၢ်ဖံးတၢ်မၤသ့ၣ်တဖၣ်နီၤ အဝဲအံၤဒုးဒီးတကတီၢ်အံၤ ယကဒုးလီၤနုာ်ကနၣ်သုနီၤ သုကနၣ်ဒီး သုကသ့ၣ်ညါအါထီၣ်တၢ်ဂ့ၢ်တၢ်ကျိၤန့ၣ်လီၤ. ဖဲအံၤန့ၣ် ယကဒုးကနၣ်သုသုးခိၣ်စံလ့ၣ်အတၢ်ပာ်သူၣ်ပာ်သးဒ်လဲၣ် လၢကညီဖိကသ့ၣ်ညါဝဲလၢဟီၣ်ခိၣ်ချၢ ဒီးစံလ့ၣ်န့ၣ် ခဲခဲအံၤန့ၣ် လၢအဝဲမ့ၢ်ဝဲဒၣ် KNDO ဘၣ်ဆၣ်တမၤန့ၢ် KNDO တၢ်မၤဘၣ်, လဲၤမၤန့ၢ်လၢတၢ်ဒီသဒၢဖု Roger Khin အိၣ် လဲၤအိၣ်ဖဲန့ၣ် ဘၣ်မနုၤဃိလဲၣ် အဝဲကဲ KNDO ဒီး လၢတဘျီခါကဲန့ၢ်ဝဲဒၣ် သုးခိၣ်ကျၢၢ်စိရိၤစီၤဘိမၠးနီၤ ပှၤဝဲၤဒၢးခိၣ်တဂၤ ကွဲးလံာ်ကွဲးလဲၢ်ဒိၣ်ဒံးဒိၣ်လဲၢ် ဒီးအတၢ်ကတိၤတဖျၢၣ်အံၤန့ၣ် သုမ့ၢ်နၢ်ဟူန့ၣ် သုကွၢ်တမုာ်လၢၤဘၣ်သ့သ့ ကနၣ်လီၤ. မၤတၢ်ပၢၢ်ဆၢလၢပမၤသကိးတၢ်ဒီးပှၤခဲလၢာ်လီၤ. ပှၤလၢအဂ့ၤလၢမၤဘၣ်တၢ်ပၢၢ်ဆၢကျဲတလိၤလိၤပမၤလီၤ. NCA နခိၣ်နၢ်နၤဒီးမ့ၢ်ပခိၣ်ပနၢ်လီၤ. ဒီးပှၤလၢတမၤ NCA န့ၣ်အိၣ်ဖဲလဲၣ်တဖုလဲၣ်, အတၢ်ပၢၢ်ဆၢအဂၤလီၤဆီတအိၣ်နီတဖုလဲၣ်. မ့ၢ်ထံၣ်လၢပှၤလၢတမၤ NCA ဒီး တီခိၣ်ရိၣ်မဲတၢ်ဒီးကဲဝဲဒၣ် ခိၣ်နၢ်လီၤဆီတဖုအီၤဒီး တဲဘၣ်ဝဲယသး ပှၤလၢတမၤ NCA တဲဒၣ်န့ၣ် အိၣ်ပှၤလၢကီၢ်ချၢကျါလီၤ, နတမ့ၢ်စ့ၢ်ကီး ပှၤလၢအိၣ်လၢကီၢ်ပူၤတီခိၣ်ရိၣ်မဲတၢ်ဘၣ်. အဃိဒီး လၢကီၢ်ပူၤတီခိၣ်ရိၣ်မဲတၢ်ကျါန့ၣ် မတၤတဂၤလဲၣ်လၢ အတမၤဒီး NCA န့ၣ် အတမၤ အိၣ်တဂၤဂၤယၤ မ့ၢ်ဝဲဒီးတဲဘၣ်ဝဲယမး. အဝဲန့ၣ်ပကိးလၢမဲာ်တဲးလဲးဒံၣ်ချံ, ဆၢကလုာ်ကိးဝဲလၢမဲာ်တဲးလဲးဒံၣ်ချံ တၢ်တဒူၣ်ဃီအံၤ, ဒီးယဒိးန့ၢ်ဘၣ်တၢ်ကစီၣ် လၢအဝဲန့ၣ် ပှၤကဟ့ၣ်အီၤလၢ KNDO ဂဲၤသးခိၣ်ကျၢၢ် ကရၢခိၣ် သုဆိကမိၣ်ကွၢ် ပှၤတဂၤအံၤန့ၣ် အသးတဖျၢၣ်မးပၢဝဲတန့ၢ်ဘၣ်န့ၣ် ကလဲၤပၢ KNDO ဒီတကရၢန့ၣ် လဲၤပၢဝဲတန့ၢ်ဘၣ်. အဆိကတၢၢ်န့ၣ် တၢ်လၢပှၤကညီန့ၣ် ပကဘၣ်ပၢလီၤပသး, ပသးတဘၣ်အိၣ်ခံဖျၢၣ်သၢဖျၢၣ်ဘၣ်. အဝဲတၢ်ကတိၤန့ၣ် ပှၤလၢကီၢ်ချၢသ့ၣ်တဖၣ်န့ၣ် အဝဲသ့ၣ်တလီၢ်ကီၢ် NCA ဘၣ်လီၤ. ခဲခဲအံၤန့ၣ် စံလ့ၣ်ယတဲဘၣ်နၤ, နအီၣ်တၢ်ပၢၢ်ဆၢအဘျုးအဖှိၣ်လၢသုးခိၣ်ကျၢၢ်ဘိမၠးအစိၤတုၤလၢခဲခဲအံၤန့ၣ် နအီၣ်တၢ်ပၢၢ်ဆၢ, နဒိၣ်ထီၣ် နကူၣ်ထီၣ် သ့ထီၣ်ဘၣ်ထီၣ် နကဘၣ်သ့ၣ်ညါက့ၤတၢ်ပၢၢ်ဆၢအဘျုးအဖှိၣ်စ့ၢ်ကီး. ပမ့ၢ်ကွၢ်က့ၤနၤဒီး သုးခိၣ်ကျၢၢ်နဒါန့ၣ် ကွၢ်လၢထံလၢသိ, သုးခိၣ်ကျၢၢ်နဒါန့ၣ် တလဲၤနိးစဲးခ့ညိၣ်နီတဘျီဘၣ်, နဲန့ၣ်နကဲလၢတၢ်ဖီလာ် နလဲၤနိးစဲးခ့ညိၣ်တုၤတုၤဒ့ ဒီးနမ့ၢ်စ့ၢ်ကီးပှၤသုးက့ယဲၢ်လီၤ. ပှၤသုးက့ယဲၢ်လီၤ. သုးက့ယဲၢ်သ့ၣ်တဖၣ်န့ၣ် ခိၣ်နၢ်တလဲၤမၤ NCA နီတဂၤ နမဲာ်ချံအိၣ်ဧါ. သုးက့တၢ, သုးက့ခံ, သုးက့သၢ ခိၣ်နၢ်သ့ၣ်တဖၣ်န့ၣ် တလဲၤမၤ NCA နီတဂၤဘၣ်. မ့တမ့ၢ်လၢ JMC ဘၣ်န့ၣ် တလဲၤထံၣ်သးပယီၤနီတဂၤဘၣ်. အဃိန့ၣ် ယကတဲဘၣ်နၤလံ အဝဲပတကယူၤစဲးနၤဘၣ်, နမၤမ့ၢ်ဘၣ်ကဘၣ် တဘၣ်ဘၣ်ဝဲတကယူၤစဲးနၤက့ဘၣ်. ပကသံကွၢ်နၤ ခဲခဲအံၤ နမ့ၢ်ထီၣ်လၢ KNDO ခိၣ်ကျၢၢ်လီၢ်န့ၣ် နမၤတၢ်သ့ဧါ, နပၢတၢ်သ့ဧါ, ယအဲၣ်ဒိးသံကွၢ်နၤတထံၣ် တဲဆၢယၤခဲအံၤန့ၣ် သုးခိၣ်ကျၢၢ်နဒါ Roger Khin ထုးဒီး ဘၣ်ဆၣ်သနာ်က့ တရားတဝ့ၢ် အတၢ်ကမၣ်တအိၣ်နီတမံၤ, ခဲခဲန့ၣ် သုးခိၣ်ပိာ်မံသံလံ, ဘျီန့ၣ်ဒီး ဖဲန့ၣ်ပှၤထုးထီၣ်ဝဲဒၣ် ဖဲတချုးသံန့ၣ် ပှၤပာ်ပတြီၤဃာ်ဝဲလၢ ကကဲထီၣ်သုးခိၣ်ကျၢၢ်လၢမ့ၢ် KNDO ခိၣ်ကျၢၢ် ဒီးအဝဲသံလံ. ဖဲန့ၣ်န့ၣ် တၢ်ဒီသဒၢတဂၤန့ၣ် Roger Khin နာ်က့န့ၣ် မ့ၢ်အဘၣ်မနုၤလဲၣ်သ့ၣ်ညါဘၣ် တၢ်သးပှၢ်တဂၤန့ၣ် မ့ၢ်အိၣ်ဘူးလၢယၤ ယကဝူဝါပျိထံၣ်ပှၤတဒူၣ်အံၤ. ဖဲအံၤန့ၣ်ဒီး ပနၢ်ဟူခဲကဲလီၤတံၢ်လံ, KNU လီၢ်ခၢၣ်သးခိၣ်နၢ်သ့ၣ်တဖၣ်န့ၣ် ကကတဲာ်ကတီၤပာ်ထီၣ်ဝဲစံလ့ၣ်လၢ KNDO ခိၣ်ကျၢၢ် လၢသုးခိၣ်ကျၢၢ်နဒါအလီၢ် သုဆိကမိၣ်ကွၢ်ဒံးဧါ. အန့ၣ်တလီၤဆီဒီး မ့ၢ်တလဲၤဘျၢက့ၤပနၢ်ခံပူၤဘၣ်ဝဲန့ၣ် ကွၢ်မုာ်ဝဲန့ၣ်. မဲာ်တဲးလဲးန့ၣ် နမ့ၢ်မ့ၢ်မဲာ်တဲးလဲးန့ၣ် ဘျၢၣ်လၢမဲာ်တဲးလဲးဘၣ်လံ, ဘၣ်လဲၤဝံၤကျဲးစၢးဘျၢၣ်လၢကဆီခံပူၤတဂ့ၤ, နဘျၢၣ်တတုၤဘၣ်, မုၢ်လၢ်တဂ့ၤ, တလိၣ်ဖုလီၤလၢကဆီအဝဲန့ၣ်အဒီခိၣ်ဘၣ်. ဒီးယအဲၣ်ဒိးတဲ စံလ့ၣ်တဂၤအံၤန့ၣ် အတၢ်ဖံးတၢ်မၤဝဲအံၤန့ၣ် ဒီးအတၢ်ကတိၤတဖျၢၣ်အံၤန့ၣ် သုမ့ၢ်ဆိကမိၣ်ထံထံန့ၣ် လီၤသးဆါ, ပှၤကီၢ်ချၢသ့ၣ်တဖၣ်န့ၣ်လီၤ. ပှၤတဲဒၣ်န့ၣ် သုကနၣ်ဝဲဖဲထံလီၤ. ပှၤကီၢ်ချၢသ့ၣ်တဖၣ်န့ၣ် ပၣ်ဃုာ်ခဲလၢာ်လီၤ. ပၣ်ဃုာ်ခဲလၢာ်လီၤ. NCA, NCA တ NCA ကီၢ်ချၢလီၤန့ၣ် အဝဲတဲပၣ်ဃုာ်ကၠီလီၤမန ပှၤလၢတမၤ NCA တဲဒၣ်န့ၣ် အိၣ်ပှၤလၢကီၢ်ချၢကျါလီၤ. နတမ့ၢ်စ့ၢ်ကီး ပှၤလၢအိၣ်လၢကီၢ်ပူၤတီခိၣ်ရိၣ်မဲတၢ်ဘၣ်. ခဲခဲအံၤနီၤ ဒီပုၢ်ဝဲၢ်နီၤ ယတဲဘၣ်သု စံလ့ၣ်န့ၣ် မ့ၢ်ထီၣ်ဘၣ်လၢ KNU ကရၢခိၣ်န့ၣ် သၢသီတမူထူၣ်န့ၣ် KNU လီၤပှီၢ်လီၤ. က့ၤမၤ က့ၤမၤ ကဲဘျီလံ ပတဒုးအါလီၤ ပကက့ၤလီၤ နၤန့ၣ်န့ၣ် ဖုမုၢ်တူစ့ဖိဒံး ပှၤတဒူၣ်အံၤန့ၣ် အသ့အတဘၣ်ဘၣ်, အသ့အတဘၣ်ဘၣ်, နပၢၢ်သ့လီၤနီၤ. တၢ်လၢနသ့န့ၣ် နကဘၣ်ဘၣ်က့ၤ, နသ့နတဘၣ်ဘၣ်န့ၣ် အဘျုးဖှိၣ်ဒိၣ်ဘၣ်. အံၤန့ၣ် အဝဲစီၤမဲာ်ကးပိာ်မးထီၣ်ဝဲလၢပှၤကီၢ်ချၢသ့ၣ်တဖၣ်န့ၣ် လၢအမၤ NCA တလီၢ်ကီၢ် NCA ဘၣ်, တဲဝဲခိၣ်နၢ်သ့ၣ်တဖၣ်န့ၣ် ပမၤ NCA ကိးဖုဒဲး, ဒီးကမၤဝဲယဲ တၢ်မဲာ်တဲးလဲးဒံၣ်ချံမ့ၢ်ဒၣ် ဟးပဲလၢန့ၣ်တအိၣ် ဟးပဲလၢတအိၣ်လီၤ. လဲၤလၢ PC လဲၤလၢ DKBA ဟးမၤန့ၢ်ဝဲတၢ်ဘျုးတၢ်ဖှိၣ်ကျိၣ်စ့လၢန့ၣ်န့ၣ် ဟဲက့ၤပၢနုာ်တၢ်ပူၤ တအိၣ်မူပှၤတအိၣ်မူယါန့ၣ်ဘၣ် စံလ့ၣ် နဝၤ ဝဲပတကယူၤစဲးနၤဘၣ်, ဝဲပတကယူၤစဲးနၤဘၣ်, ပတဲနၤတီတီလီၤ. မ့ၢ်ဘၣ်ဆိၣ်လီၤနၤ ပဆိၣ်လီၤနၤ ပပၢလီၤဝဲပှၤန့ၣ် တကယူၤစဲးနၤဘၣ်. နကဲနာ်က့လၢသုးခိၣ်ကျၢၢ်လၢဖဲလဲၣ်လၢစီၤပၤနာ်က့န့ၣ် တဘၣ်ဘၣ်နတၢ်ဝဲနီၤ, တဘၣ်ဘၣ်. နဘၣ်သ့ၣ်ညါက့ၤ NCA န့ၣ် အကျိၤမ့ၢ်လိၤ အကျဲမ့ၢ်ဘၣ်န့ၣ် ပတူၢ်လိာ်အၢၣ်လီၤကွၢ်န့ၣ်လီၤ. န NCA န့ၣ် အကျိၤတလိၤနီတထံၣ်, မၤဂ့ၤလၢမုၢ်ကျိၤဝဲၤကွာ် ဒီးနပၢ်မ့ၢ်အီၤလဲၤ နပၢ်သၣ်စ့ဒုဒုန့ၣ် နပၢၢ်လီၤနီၤ. အဃိယအဲၣ်ဒိးတဲဘၣ်နၤခဲ တၢ်လၢ KNDO န့ၣ် မတဂၤမးထုးထီၣ်တသ့ဘၣ် သုးခိၣ်ကျၢၢ်နၢၤဒါ ထုးထီၣ်တၢ်ကမၣ်မတၤလဲၣ် အဲၣ်ဒိးကဘၣ်ပာ်ဖျါထီၣ်ဝဲ Roger Khin ကဘၣ်ဆ့ၣ်နီၤပာ်ဖျါထီၣ်ဝဲ, ယထုးထီၣ်သုးခိၣ်ကျၢၢ်ဘိမၠးန့ၣ်, ယထုးထီၣ်ဝဲသုးခိၣ်ကျၢၢ်နၢၤဒါန့ၣ် လၢတၢ်ဂ့ၢ်မတၤလဲၣ် ကဘၣ်ပာ်ဖျါထီၣ်ဝဲ လီၤတံၢ်လီၤဆဲး. ခဲခဲဒိၣ်အိၣ်လၢလံာ်တဘ့ၣ်လီၤ မ့ၢ်လၢအမၤသံဝံၤပယီၤခံဂၤန့ၣ် တၢ်ကလုၢ်အဃိန့ၣ်ဒီး တအုၣ်သပီၤအဃိန့ၣ် ပထူးပတြီၤဘၣ် တသ့ဘၣ်တၢ်တခါန့ၣ်, လ့က့ၢ်ကီးမၤသံဂၤ 50 ဘျဲၣ်တနံၤညါအံၤ, ကိးမုၢ်နံၤဒဲး, သံ, နတလဲၤတီၢ်ထီၣ်လံာ်ဘၣ်လီၤ တၢ်ဒ်န့ၣ်, လဲၤတီၢ်ထီၣ်မး, PDF ခးဝဲတနံၤဃီန့ၣ် လၢအဝဲန့ၣ် လၢကလံၤထံးကလံၤစိးလၢနပၤန့ၣ် သံဒီဒူၣ်, လၢ Sky န့ၣ် လဲၤတီၢ်ထီၣ်မးလံာ်ဒူၣ်န့ၣ် တတီၢ်ထီၣ်ဘၣ်မးလီၤ မ့ၢ်ဧါ. အံၤန့ၣ် Roger Khin ကွဲးလံာ်တဲဝဲဒၣ် အဝဲ သုးခိၣ်ကျၢၢ်နၢၤဒါဒီးသုးခိၣ် အဝဲန့ၣ် ဒုးယၤခိၣ်ဘၣ်ဝါန့ၣ် ဘၣ်တၢ်ထူးပတြီၤကွံာ်အီၤ လၢနၤဃီ Roger Khin တဒူၣ်န့ၣ် ကဘၣ်စံၣ်လီၤကွံာ် ပထူးပတြီၤပှၤသုဖးယံာ်လံတဒူၣ်န့ၣ် ပစံၣ်လီၤသုကညၣ်အုၣ်ဖးယံာ်လံ, သုမၤဒီးသုးခိၣ်တဘိနီတထံၣ်ဘၣ်. အံၤန့ၣ် ဟဲပၢၢ်ထီၣ်လၢစံလ့ၣ်တဂၤ, စံလ့ၣ်န့ၣ် ကလဲၤတီခိၣ်ရိၣ်မဲတၢ်မနုၤလဲၣ်, စီမံခန့်ခွဲမှုတန့ၢ်, အကစၢ်ကိာ်ပူၤတဆူၣ်မး စီမံခန့်ခွဲတန့ၢ်, ပှၤကညီလၢသွေး, တၢ်လၢသွေးန့ၣ် နဘျၢၣ်တပာ်သ့တပာ်သ့, ဟဲလီၤလဲၣ်သးလၢသွေးသွားဖဲတဂ့ၤ, ဟးထီၣ်ကွံာ်လၢ KNDO တၢ်လီၢ်န့ၣ်, နမ့ၢ်မၤလၢတၢ်ဒီသဒၢ တၢ်ဒီသဒၢ ဟဲဘှံးဘၣ်ဒီး KNDO အဃိန့ၣ် ကတဲဘၣ်သုးခိၣ်ကျၢၢ်နၢၤဒါန့ၣ် ထုးထီၣ်ကွံာ်အီၤ, စံလ့ၣ်န့ၣ် ဘၣ်ထုးထီၣ်ကွံာ်အီၤ တဘၣ်အါနၢ်တဂ့ၤ. ဒီဆွ့ဒီမျိ ဒီဆွ့ဒီမျိလီၤ, တၢ်သိၣ်တၢ်သီန့ၣ် သုတဘၣ်ဒီဆွ့ဒီမျိသးနီတဘျီဘၣ် ယတဲသုဝံၤလံ. ဆွ့မျိနာ်က့န့ၣ် ကဘၣ်လူၤတၢ်သိၣ်တၢ်သီလီၤ. အီစံလ့ၣ်ဒ်ကဲဝဲလၢသုးခိၣ်ကျၢၢ်ဘိမၠးအဖိဒိၣ်ခွါဒီး ပထုးထီၣ်ဘူၣ်ဝဲလဲၣ်, ထုးထီၣ်တဘူၣ်ဘၣ် ဘၣ်မနုၤလီၤ ထုးထီၣ်တဘူၣ်, တၢ်ဝဲန့ၣ် ကဘၣ်မၤတဲာ်တဲာ်, မ့ၢ်တတဲာ်ဘၣ်န့ၣ် တၢ်လၢဂုၢ်သီန့ၣ် နမၤမ့ၢ်တတဲာ် နဟဲက့ၤအံၣ်က့ၤနၤ နၢ်ပၢၢ်ဧါ. အံၤန့ၣ် စံလ့ၣ်န့ၣ် အဝဲဟ့ၣ်ဂံၢ်ဘါဝဲဒၣ် NCA, အီၣ်ဘၣ်ဝဲ NCA အဘျုးအဖှိၣ်, တအီၣ်ဘၣ်ဝဲလၢၤဘၣ် ခဲဘျီန့ၣ် ကစၢ်ကိးပသူထီၣ်, ဘၣ်မနုၤဃိလဲၣ် NCA န့ၣ် လီၤပှီၢ်ဘျီန့ၣ် မုၢ်ကျိၤဝဲၤကွာ်နာ်က့လီၤပှီၢ်, လ့က့ၢ်ကီးလီၤပှီၢ်ဘျီန့ၣ် oxygen နာ်က့လီၤပှီၢ်လီၤ. နၢ်ပၢၢ်လီၤ. အဃိန့ၣ် စံလ့ၣ်န့ၣ် တလိၣ်ကိးလၢသုးခိၣ်လၢၤဘၣ်, တနံၤညါဆူမဲာ်ညါန့ၣ် တမ့ၢ်သုးခိၣ်ယဲၢ်ဘၣ်, တမ့ၢ် KNDO အဝဲန့ၣ် အလဲၤစံၣ်အိၣ်ကဒၢသးလၢတၢ်ဒီသဒၢဝဲၤကျိၤန့ၣ်, အဝဲဒုးအ့ၣ်လိာ်သးလၢ, အဝဲဒုးအ့ၣ်လိာ်သးလၢ သုးခိၣ်ရှဲကလုာ်ဒီး သုးခိၣ်ကျၢၢ်နၢၤဒါလၢအပူၤကွံာ်န့ၣ် သုနၢ်ဟူလီၤ, တဲလိာ်သး သုးခိၣ်ရှဲကလုာ်တဲလိာ်သး, နီၢ်နီၢ်ပှၤခံဂၤန့ၣ် တမ့ၢ်တၢ်ကမၣ်အိၣ်နီတဂၤဘၣ်, ပှၤလၢဒုးအ့ၣ်လိာ်သးလၢန့ၣ် မ့ၢ်စံလ့ၣ်လီၤ. စံလ့ၣ်လီၤ, မဲာ်တဲးလဲးဒံၣ်ချံန့ၣ် စံလ့ၣ်လီၤ. လဲၤလၢပှၤအိၣ်န့ၣ်တမျိုး, လဲၤလၢပှၤအိၣ်တမျိုး, မုၣ်ကီၤလံၢ်လီၤ. ကဆူကဆူအီၣ်ဃုာ်ဘုဘၣ်ကိးဝဲ, ကံကနံမၤဟီၣ်ပှၤဖိမုၣ်ဝဲသၣ်န့ၣ် ကံကနံလီၤ. အတနံၤညါအံၤတဲဘၣ်သုတီတီလိၤလိၤလီၤ. စံလ့ၣ်န့ၣ် မ့ၢ်မဲာ်တဲးလဲးဒံၣ်ချံ, မ့ၢ်တၢ်လၢမဲာ်တဲးလဲးဒံၣ်ချံန့ၣ် မတၤလဲၣ်န့ၣ်, လဲၤလၢပှၤအိၣ်န့ၣ်တဲအီၤပှၤဂ့ၢ်, ဟဲက့ၤလၢပှၤအိၣ်န့ၣ်တဲအီၤပှၤဂ့ၢ်, ဘၣ်န့ၣ်ဒုးအ့ၣ်လိာ်သးဒၣ် ဒုး ခွဲးခွးဒီးမ့ၣ်အူဖးဆါ, အဃိန့ၣ်သုးခိၣ်ကျၢၢ်နၢၤဒါဒီးသုးခိၣ် အဝဲန့ၣ်ဆှၢကလုာ်န့ၣ် ဘၣ်အ့ၣ်လိာ်သးဘၣ်တၢၢ်သးလၢကလံၤကျါ ခီဖျိလၢမနုၤဒ်မနုၤလီၤန့ၣ် ဟးခွဲးဖျါထီၣ်ခံလၢဒ်န့ၣ် နီၢ်နီၢ်န့ၣ် ရှံလ့ၣ်ဟီ အဝဲန့ၣ် အသူၣ်က့ၣ်သးကါ သူၣ်က့ၣ်သးကါ သုးခိၣ်ကျၢၢ်နၢၤဒါမၠးဧၢ သုးခိၣ်ကျၢၢ်နၢၤဒါမၠးန့ၣ် အိၣ်ဒီးဟံၣ်အိၣ်ဒီးဃီ တဲဟးလီၤ နဟဲက့ၤတဲလံ မၤဒ်န့ၣ်မး သုးခိၣ်ကျၢၢ်နၢၤဒါမၠးဒၣ် တၢ်ကူၣ်ဘၣ်ကူၣ်သ့အိၣ်က့ၤ အပှၤကလုာ်အိၣ်က့ၤ ထံကီၢ်လၢအကလုာ်ဂၤလၢထီၣ်ထွဲမၤစၢၤအိၣ်က့ၤ မ့ၢ်ဧါနီၤ ဟဲပှၤဟ့ၣ်လီၤကျိၣ်စ့က့ၤ ပှၤကူၣ်ဘၣ်ကူၣ်သ့ သူၣ်ဟံၣ်လၢလၢခိၣ် တမ့ၢ်ပှၤဟးဂီၤသူၣ်ဟံၣ်လၢမဲာ်ခိၣ်ဒ်သိးရှံလ့ၣ်ဘၣ်. အဝဲန့ၣ် ကၢ်လီၤရှံလ့ၣ်သ့ၣ်တဖၣ်န့ၣ် အဲၣ်ဒိးလဲၤသူၣ်လီၤဟံၣ်လၢ လ့က့ၢ်ကီးအခိၣ်လၢမဲာ်မုၢ်ခိၣ်ဒူၣ်န့ၣ် နဆိကမိၣ်လၢကလံၤမုၢ်ဟဲလီၤလီၤဖျိးကၠီလီၤတၢ်တဒူၣ်န့ၣ် ပှၤဟးဂီၤသူၣ်ဟံၣ်တၢ်တဒူၣ်န့ၣ် အဃိန့ၣ် သုနၢ်ဟူတၢ်တကတိၤဖျၢၣ်အံၤန့ၣ် လီၤသးဖးဆါညါ, ပှၤလၢတဲ NCA တဘၣ်သး NCA န့ၣ် မ့ၢ်ဒၣ်ပှၤကီၢ်ချၢဖိသ့ၣ်တဖၣ်န့ၣ် လၢတံၤသုးက့ယဲၢ်သ့ၣ်တဖၣ်န့ၣ် တမၤ NCA နီတဂၤဘၣ်. အဝဲန့ၣ်ဒိၣ်ထီၣ်လၢသုးက့ယဲၢ် ပှၤသုးက့ယဲၢ်ဖိ ပှၤထံမူခံဖိလၢန့ၣ်လီၤ. ဘၣ်ဆၣ်သနာ်က့ တသ့ၣ်ညါဝဲသုးက့ယဲၢ် တသ့ၣ်ညါက့ၤတၢ်ဘျုးတၢ်ဖှိၣ်ဘၣ်. ပှၤလၢသးပ့ၤနီၣ်ကွံာ်တၢ်စံၣ်စိၤတဲစိၤ ပှၤလၢကူၣ်ဘၣ်ကူၣ်သ့ ပလဲၤကူၣ်ဘၣ်ကူၣ်သ့န့ၣ် နမ့ၢ်သ့ၣ်ညါ နမ့ၢ်သးပ့ၤနီၣ်ကွံာ်တၢ်စံၣ်စိၤတဲစိၤန့ၣ် နမ့ၢ်ဒၣ်တၢ် နမ့ၢ်တၢ်နီတမံၤဘၣ် နသံလံ. တၢ်လၢပှၤကူၣ်ဘၣ်ကူၣ်သ့န့ၣ် ကဘၣ်ဃုသ့ၣ်ညါပှၤထံပှၤကီၢ်အဂ့ၢ်အကျိၤ ကဘၣ်ဃုသ့ၣ်ညါက့ၤ အကစၢ်ဒၣ်ဝဲတၢ်စံၣ်စိၤတဲစိၤ တၢ်စံၣ်စိၤတဲစိၤဒုးကွဲးဝဲဂ့ၤမး ဘၣ်ဆၣ်တဖးဝဲဝဲတဒူၣ်အံၤ လီၤသ့လီၤဘၣ်သး လီၤသ့သး သ့လၢလဲၣ်လီၤ တဘၣ်နီတထံၣ်ဘၣ်. ဝဲပသးဟ့ပှၤတဒူၣ်န့ၣ် ဒီပုၢ်ဝဲၢ် ရှံလ့ၣ်ဒီးသုးခိၣ်ကျၢၢ်နၢၤဒါန့ၣ် KNDO န့ၣ် သုကဘၣ်သးဖျဲးတဂၤလဲၣ် အန့ၣ် ခဲကၢၤဒ်သုကဘၣ်တဲလီၤ. အံၤန့ၣ် တၢ်ဃုထၢခဲကၢၤဝဲန့ၣ် လါ February န့ၣ် ပှၤကမၤဝဲဒ်န့ၣ် ရှံလ့ၣ်န့ၣ် ပှၤကပာ်ထီၣ်က့ၤအီၤလၢ ပှၤပတြီၤပာ်က့ၤလၢရှံလ့ၣ်န့ၣ် ကကဲထီၣ်ဝဲလၢ အဝဲန့ၣ် KNDO ကရၢခိၣ် ကွၢ်ဝဲသၢသီတကုာ်လၢ်န့ၣ် KNDO ဒီတကရၢန့ၣ် ကဟးဂီၤကွံာ်လီၤပှီၤကွံာ် ကၢ်သိးဆွ့မီအိးထီၣ်ဝဲသုးရ့ၣ် 18 န့ၣ် ဝံၤန့ၣ် အဝဲဒၣ်ကက့ၤလီၤလၢကီၢ်ပယီၤပူၤဒီးခဲလၢာ်လီၤ အဝဲန့ၣ်. အဃိန့ၣ် ယအဲၣ်ဒိးတဲ ရှံလ့ၣ်န့ၣ် အတကျၢၢ်ပျုၤဘၣ်, အမ့ၢ်သ့ဒီးကသ့န့ၢ်ယၤတစဲးဖိလၢ်, အဝဲသ့ၣ်အတဖျိတီၤ 10 အတီၤ 20 အဝဲဒၣ်ပအိၣ်ခံတီၤလဲၣ်, ဝဲပအိၣ်ခံတီၤလီၤတကျၢၢ်ဘၣ်, နာ်က့ဒူ ဝဲပဒူဝဲပှၤန့ၣ်, ဒူနာ်က့ဒူလၢဒုၣ်ဒါဖီခိၣ် ပအဲၣ်ပပှၤကလုာ် နကဲခိၣ်ကဲနၢ်န့ၣ် တီခိၣ်ရိၣ်မဲ တၢ်ကတိၤတဖျၢၣ်လၢမ့ၢ်ဝဲဒၣ် တၢ်အၢလၢကဘၣ်ယပှၤကလုာ်ထံၣ်ကကဲဒ်လဲၣ်, တၢ်မၤဟးဂီၤယဘူးယတံၢ်ထံၣ်ကဲဒ်လဲၣ်, ရှံလ့ၣ်န့ၣ် အဲၣ်ဒိးမၤဟးဂီၤဘူးတံၢ် ဒုးဘူးတံၢ်န့ၣ် ဒုးအ့ၣ်လီၤ ဒုးအ့ၣ်လီၤ ဒုးအ့ၣ်လီၤသးလၢ်, လီၤန့ၣ်လၢန့ၣ် တၢ်သူၣ်ဟ့သးဟ့အိၣ်ထီၣ်, ခီဖျိလၢရှံလ့ၣ်အဃိ တၢ်တဒူၣ်အံၤနဘၣ်ပလီၢ်သးလၢပှၤကူၣ်မၤသံတၢ်အၢ ပှၤတန့ၣ်ကၢ်အံၤ ပှၤဟးလၢန့ၣ် ညညညည ကၠူနီၤပၢ် အဝဲသ့ၣ်တဖၣ်န့ၣ် လီၤကီလီၢ်လၤလီၤ, အတလီၤကီအပှၤကလုာ်ထူၣ်ဖျဲးထီၣ်လၢကုၢ်အလီၢ်ဘၣ်. အဝဲသ့ၣ်တဖၣ်န့ၣ် လီၤကီလၢအစိကမီၤလီၤ, အတလီၤကီလၢအပှၤကလုာ်သ့ၣ်တဖၣ်န့ၣ် မံ အဝဲကဆၢထၢၣ်ဒီး သ့ၣ်ညါလီၤခွဲးယာ်ဘၣ်. ခိၣ်နၢ်ဒ်အံၤသ့ၣ်တဖၣ်န့ၣ် ယီၢ်တံၢ်လီၤက့ၤပှၤကလုာ်အခွဲးယာ်, ပယီၤဆိဖီမိၢ်န့ၣ် ပယီၤပ့ၤတခွဲးယာ်န့ၣ် ကိးညါဒံး လၢပကစၢ်ကရ့ဒီးပ့ၤလိာ်သးခွဲးယာ်န့ၣ် နၤန့ၣ်ဒံး လဲၤလၢဖုဘီန့ၣ် ဖုဘီတမၤ NCA ဘၣ်. နလဲၤလၢသုးခိၣ်ကျၢၢ်လၢဂၤအိၣ်ဘၣ်တမၤ NCA ဘၣ်, သုမၤမ့ၢ်ဒၣ်သု အဝဲန့ၣ်သုးက့ဃု သုးက့နွံဒီးသုးက့လွံၢ်ဒူၣ်န့ၣ်လီၤ ပီၣ်လၢက့န့ၣ်. အဃိန့ၣ် ဟးထီၣ်ကွံာ်လၢ KNDO လီၢ်လၤန့ၣ် ပနီၣ်ဟးထီၣ်ကွံာ်နၤလံ ပတလိၣ်ဘၣ်နၤလၢၤဘၣ်. တၢ်လၢပှၤလၢပတလိၣ်ဘၣ်လၢၤဘၣ်လၢ လီၤမဲာ်ဆှးတၢ်မး ဟးထီၣ်ကွံာ်ဟီ နတလိၣ်သူဘၣ်. ကဲထီၣ်တၢ်ဆူၣ်တၢ်မဲာ်လီၤ. အဃိန့ၣ် KNDO ခိၣ်နၢ်သ့ၣ်တဖၣ်န့ၣ် ထုးထီၣ်ကွံာ်ရှံလ့ၣ်တဘျီဃီတမံၤညါန့ၣ် ထုးထီၣ် release statement, သုးခိၣ်ကျၢၢ်နၢၤဒါ ထုးထီၣ် release statement, ရှံလ့ၣ်တဂၤန့ၣ် ယထုးထီၣ်ကွံာ်အီၤလံ လၢတၢ်ကရၢ ထုးထီၣ်ပၢလီၤ. အဝဲန့ၣ်မ့ၢ်လၢပှၤဖးလၢ်လီၤ တကျၢၢ်ပျုၤဘၣ်. အဝဲန့ၣ် လဲၤအိၣ်လၢတၢ်ဒီသဒၢဒီး လဲၤဒီသဒၢဝဲဒၣ်သု NCA န့ၣ် ဒီသဒၢဝဲကနၤ ရှံလ့ၣ်န့ၣ် ကဘၣ်ထီၣ်လၢတၢ်ဒီသဒၢလၢ Roger Khin အလီၢ်ဃီ, လၢ Roger Khin အလီၢ်န့ၣ် ရှံလ့ၣ်ကဘၣ်ထီၣ်ဖဲန့ၣ်, ရှံလ့ၣ်ကဘၣ်လဲၤကဲဖဲန့ၣ် တဘၣ်ဟဲကဲ KNDO ဘၣ်. KNDO န့ၣ် KNDO လီၤ. သုးခိၣ်ကျၢၢ်နၢၤဒါ အတၢ်ကမၣ်မ့ၢ်အိၣ်ဒိၣ်ဒိၣ်မုၢ်မုၢ် ပဘၣ်ဟ့ၣ်အီၤသၢ တၢ်သုးခိၣ်ကျၢၢ်တဲနၢ်ပၢၢ်အီၤသၢ, ဟ့ၣ် တဲနၢ်ပၢၢ်တဝီ အတၢ်ကမၣ်မ့ၢ်အိၣ်, တၢ်ကမၣ်တအိၣ်နီတမံၤလၢကမၤကမၣ်ထံကီၢ်တၢ်သိၣ်တၢ်သီ မၤသံဒုၣ်ဒါဒီး ဟ့ၣ်လီၤဒုၣ်ဒါဒီး မၤသံဒုၣ်ဒါဒီး လၢကဟဲမၤမုၢ်ကျိၤဝဲၤကွာ်သ့ၣ်တဖၣ်န့ၣ် ဒုၣ်ဒါခဲလၢာ်ဒီး အဝဲသ့ၣ်တဖၣ်ဒီးတအီၣ်ဘၣ်လၢၤဘၣ် မ့ၢ်တလဲၤဒံၣ်ချံဒုး ဒံၣ်ချံတဘၣ်ဂ့ၤဂူာ်လၢၤဘၣ်လီၤဒီး တသီၣ်လၢၤဘၣ်မး. သုးခိၣ်ကျၢၢ်ဘိမၠးအဖိဒိၣ်ဒီး ယတၢ်မုၢ်လၢ်ခီၣ်ထံးမ့ၢ်ပှၤတီပှၤလိၤအသွံၣ် အဝဲသ့ၣ်တဖၣ်တၢ်မုၢ်လၢ်ခီၣ်ထံးမ့ၢ်ယၤမါအသွံၣ်တၢ်မၤဒ်လီၤ. တဘၣ်ဘၣ် ဟးထီၣ်ကွံာ်ခီရှံလ့ၣ်, တလိၣ်သူနၤဘၣ် ပတကိးနၤသုးခိၣ်ယဲဘၣ်, နတကျၢၢ်ပျုၤလၢၤဘၣ်. နလဲၤလၢ Johnny အိၣ်တဲတမံၤ, Johnny ဟးမၤသံပှၤညီ, လဲၤလၢန့ၣ်တပၤတဲ အဃိန့ၣ် တၢ်အိၣ်မူလၢနအိၣ်မူလၢ နဖဲနညါဘီၣ်ဒံးခါန့ၣ် နအိၣ်မူနမၤလိသ့နသးဒ်န့ၣ် နဒိၣ်ထီၣ်န့ၣ် နလုၢ်လၢ်န့ၣ်အိၣ်ဘၣ်န့ၣ်လီၤ. နလုၢ်လၢ်န့ၣ်တလီၤမၢ်ဘၣ်. အဃိန့ၣ် နလုၢ်လၢ်န့ၣ် နမၤလီၤမၢ်ကွံာ်အီၤ ဒီးတၢ်ကတိၤတဖျၢၣ်န့ၣ် ဆှၢန့ၢ်သုးခိၣ်ကျၢၢ်နၢၤဒါ ဒီးတၢ်ကရၢကရိလၢ KNDO သ့ၣ်တဖၣ်န့ၣ် တလိၣ်ကယိၤစဲးဘၣ်. သုတၢ်မၤအိၣ်န့ၣ်မၤဃီ KNDO န့ၣ် တဒးကိးမုၢ်နံၤ လၢမဲာ်တဲးလဲးဒံၣ်ချံတဒုအီၤန့ၣ် နဘၣ်ဘျၣ်ပဲကွံာ်အီၤ ထုးထီၣ်ကွံာ်အလီၢ်လၤခဲလၢာ်. တၢ်လၢဒီသဒၢန့ၣ် အဝဲလီၢ်လၤတအိၣ်ဘၣ်. တၢ်လၢ Roger Khin ပဒိၣ် အဝဲသ့ၣ်တဖၣ်ကဘၣ်ကဲထီၣ်ပဒိၣ်မး, ဒီသဒၢလီၤသုယါမးကစၢ်, ဒီသဒၢလီၤဃဲသဲကစၢ်, ဒီသဒၢလီၤအဝဲန့ၣ် တၢ်တၤကျိၣ်တၤစ့အလီၢ်ဖဲစ့ကိကိဖဲန့ၣ် ဒီးတကတီၢ်အံၤ သုကနၣ်ဝံၤလံနီၤ, ဘၣ်ဃးဒီးလၢသုးခိၣ်ဆံလဲၣ်တဂၤအဂ့ၢ်နီၤ, လၢသရၣ်မုၣ်တီတီဝဲတဲဖျါထီၣ်ဝဲနီၤ, ဘၣ်ဃးဒီးလၢသုးခိၣ်ဆံလဲၣ်န့ၣ်ဒီး အဝဲန့ၣ်ဒီးတဲဝဲဒၣ်လၢ ပှၤကညီလၢထံလီၢ်ကီၢ်ပူၤသ့ၣ်တဖၣ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢအဲၣ်ဝဲဒၣ် NCA လီၤနီၤ. ပှၤကညီဖီၣ်စုကဝဲၤခဲလၢာ်န့ၣ် မ့ၢ်ဒၣ်ပှၤအဲၣ်ဝဲဒၣ် NCA လီၤ. ပမ့ၢ်ကွၢ်ကဒါက့ၤသုးက့တၢနီၤ, အဝဲသ့ၣ်န့ၣ်ဒီး တမ့ၢ်ပှၤလၢမၤဘၣ်ထွဲဘၣ်ဃးဒီးသးဒီး NCA ဘၣ်. သုးက့ယဲၢ် သုးက့သၢနီၤ, ပှၤသ့ၣ်တဖၣ်န့ၣ်ဒီး မ့ၢ်ပှၤသ့ၣ်တဖၣ်လၢ ဒုးဝဲဒၣ်ဒုၣ်ဒါလီၤနီၤ. ပှၤလၢတဒုးဒုၣ်ဒါသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်ဒုၣ်ဒါအဂံၢ်အဘါနီၤ. ပှၤလၢအဒုးဝဲဒၣ်ဒုၣ်ဒါသ့ၣ်တဖၣ်န့ၣ်ဒီး မ့ၢ်ဝဲဒၣ်ပပှၤကလုာ်အဂံၢ်အဘါ, အဝဲန့ၣ်ပကဘၣ်သ့ၣ်ညါနီၤ. ပှၤလၢအကဲ NCA သ့ၣ်တဖၣ်န့ၣ်ဒီး အဝဲသ့ၣ်တဖၣ်န့ၣ်ဒီး ကွၢ်တၢ်လီၤလၢအနီၢ်ကစၢ်ဟၢလာ်နီၤ, အဝဲသ့ၣ်န့ၣ်ဒီးမ့ၢ်ဒုးတၢ်န့ၣ်ဒီး အတၢ် မုၢ်ကျိၤဝဲၤကွာ်သ့ၣ် အတၢ်ကွၢ်နုာ်သ့ၣ်တဖၣ်န့ၣ် လၢအထၢၣ်ပူၤန့ၣ် ကဟးဂူာ်ဟးဂီၤနီၤ. ပှၤသ့ၣ်တဖၣ်န့ၣ်ဒီး မ့ၢ်ပှၤမၤအီၣ်တၢ်ပၢၢ်ဆၢနီၤ. မ့မ့ၢ်လၢခိၣ်နၢ်လၢအအဲၣ်ထံကီၢ်အဲၣ်ပှၤကလုာ်န့ၣ်နီၤ အဝဲသ့ၣ်န့ၣ် တကွၢ်တၢ်လၢထၢၣ်ပူၤဘၣ်နီၤ. လၢပှၤကလုာ်တၢ်ဘီတၢ်ညီ လၢပှၤကလုာ်ကထူၣ်ဖျဲးထီၣ်လၢကုၢ်အလီၢ် ဒ်သိးဒီးပှၤကလုာ်ကထူၣ်ဖျဲးထီၣ်တၢ်ဆီၣ်တံၢ်မၤနၢၤန့ၣ်နီၤ အဝဲသ့ၣ်န့ၣ် ဆီဖျိးဝဲဒုၣ်ဒါနီၤ. မုၢ်ကျိၤဝဲၤကွာ်န့ၣ်ဒီး တဆိကမိၣ်ဘၣ်, ဆိကမိၣ်လီၤလၢအပှၤကလုာ်မ့ၢ်ဘၣ်မုာ်ဘၣ်ခုၣ်, အပှၤကလုာ်မ့ၢ်အိၣ်ဘၣ်လၢတၢ်သဘျ့, ပှၤကလုာ်မ့ၢ်အိၣ်ဘၣ်လၢ တၢ်အိၣ်မူလၢအပူၤဖျဲးဒီးကုၢ်န့ၣ်ဒီး အဝဲလၢအဝဲသ့ၣ်အဂီၢ်န့ၣ် မ့ၢ်တၢ်သးမံတၢ်သူၣ်ခုသးခုလီၤနီၤ. အဃိအံၤအဝဲန့ၣ်ဒီး ပကတဲပၠးသုနီၤ, ပဒုးကနၣ်သုဘၣ်ဃးဒီးလၢတၢ်ဂီၤမူချ့တခါအံၤနီၤ, သုကနၣ်ဒီးသုကပဲာ်ထံနီၤဖး ဘၣ်ဃးဒီးလၢခိၣ်နၢ်နီၤ ခံကပၤလၢာ်နီၤ, ဘၣ်ဃးဒီးလၢ NCA ခိၣ်နၢ်မ့ၢ်ဂ့ၤ, ဒီးခိၣ်နၢ်လၢအဲၣ်ပှၤကလုာ်သ့ၣ်တဖၣ်နီၤ, အဝဲန့ၣ်ဒီး အတၢ်လီၤဆီလိာ်သးအိၣ်ဒိၣ်မးနီၤ. အဝဲခိၣ်နၢ်လၢအဲၣ်ပှၤကလုာ်သ့ၣ်တဖၣ်န့ၣ်နီၤ အဝဲသ့ၣ်န့ၣ်ဒီး ကျဲးစၢး မၤတၢ်သပှၢ်ပှၢ်လီၤနီၤ. မ့မ့ၢ်လၢခိၣ်နၢ်လၢ NCA သ့ၣ်တဖၣ်န့ၣ်ဒီး အဝဲသ့ၣ်လၢအကျိာ်ဒၣ်ဝဲန့ၣ် မၤသပှၢ်ပှၢ်က့ၤလီၤ, ဒ်သိးဒီးတၢ်ဟဲဝဲနုာ်လၢဟံၣ်ဖိဃီဖိ ဖိမါဖိလံၤ ကအီၣ်ဘၣ်ကအိၣ်ဒီးဟံၣ်ဒီးဃီ ကအိၣ်ဒီးလ့ၣ်ဒီးကါ အတၢ်အိၣ်မူန့ၣ်ဒီး ကသူဘၣ်ကျိၣ်စ့ပီပီလီၤလီၤနီၤ, အဝဲသ့ၣ်ကျဲးစၢးဝဲက့ၤလီၤ. ဘၣ်ဆၣ်ဒီးဒ်လဲၣ်ဂ့ၤဒ်လဲၣ်ဂ့ၤ တၢ်သ့ၣ်တဖၣ်န့ၣ် မ့ၢ်ဒၣ်တၢ်တစိၢ်တလီၢ်လီၤ. မုၢ်ဂီၢ်တနံၤနီၤ တၢ်သ့ၣ်တဖၣ်န့ၣ် အဘူးလဲ အဝဲသ့ၣ်န့ၣ်ဒီးကဒိးန့ၢ်ဘၣ်ဝဲသပှၢ်ကတၢၢ်န့ၣ် ပသမၢလီၤတအိၣ်ဘၣ်နီၤ. အဃိန့ၣ် ထဲတမံၤလၢ ပဃ့ကညးဘၣ်ပပှၤကလုာ်ကညီဖိသ့ၣ်တဖၣ်လၢ ပကဆီၣ်ထွဲမၤစၢၤပခိၣ်ပနၢ်လၢ အအဲၣ်အထံကီၢ်အဲၣ်အပှၤကလုာ်, ပဆီၣ်ထွဲမၤစၢၤပခိၣ်ပနၢ်လၢအသူၣ်အိၣ်သးအိၣ်, ဒီသဒၢက့ၤအထံကီၢ်, ဒီသဒၢက့ၤအပှၤကလုာ်, ဒုးထူၣ်ဖျဲးထီၣ်က့ၤအပှၤကလုာ်လၢကုၢ်လီၤ, ဒုးထူၣ်ဖျဲးထီၣ်က့ၤအပှၤကလုာ်လၢတၢ်ဆီၣ်တံၢ်မၤနၢၤ တၢ်မၤသံမၤဝီ တၢ်မၤတရီတပါသ့ၣ်တဖၣ်နီၤ. အဝဲအီၤဒုဒီးမ့ၢ်ဒၣ်တခါလၢ ပကြၢးပာ်သူၣ်ပာ်သးဘၣ်ဃးဒီးလၢ ခိၣ်နၢ်လၢခံကပၤလၢာ်နီၤ. အဝဲအီၤဒုဒီး မ့ၢ်ဒၣ်တခါလၢ ယအဲၣ်ဒိးဒုးနၢ်ဟူသုနီၤ ဘၣ်ဃးဒီးလၢ video clip တခါအံၤနီၤ. အဝဲတကတီၢ်ဘၣ်မနုၤလဲၣ် ခီဖျိလၢ NCA န့ၣ်ဒီး ဟဲမဲထီၣ်ကဒီးသီတိၢ်လံနီၤ. ပတဆၢမုၢ်လၢ်လၢအကပှၢ်ထီၣ်အါအါဂီၢ်ဂီၢ်ဒီး ကကဲထီၣ်ဝဲဒၣ်တၢ်လီၤဃံၤလၢပပှၤကလုာ်အဂီၢ်ဘၣ်. ဘၣ်မနုၤလဲၣ် အဝဲသ့ၣ်မ့ၢ်ပှၢ်ထီၣ်န့ၣ်နီၤ တၢ်ဖီၣ်လီၤစုအဒုၣ်ဒါမ့ၢ်အါထီၣ်န့ၣ်နီၤ ပလီၢ်ပကျဲတအိၣ်လၢၤဘၣ်. ပတၢ်ထူးတၢ်တီၤသ့ၣ်တဖၣ်န့ၣ်ဒီး တၢ်ကအီၣ်လီၤကလိၤပှၤနီၤ. အဃိနီၤဒုဒီး အဝဲ NCA ခိၣ်နၢ်သ့ၣ်တဖၣ်မ့ၢ်အါထီၣ်န့ၣ်ဒီး တၢ်ကီတၢ်ခဲစ့ၢ်ကီး ပိာ်ထွဲထီၣ်ခံလၢပပှၤကလုာ်အဂီၢ်သ့ၣ်တဖၣ်န့ၣ် အါအါဂီၢ်ဂီၢ်စ့ၢ်ကီးလီၤနီၤ. အဃိနီၤဒုဒီး ပကပာ်သူၣ်ပာ်သးသကိးလၢတၢ်ဂ့ၢ်ဝဲအံၤနီၤ. ပှၤမ့ၢ်တဲပှၤဒ်လဲၣ်ဒ်လဲၣ်သနာ်က့န့ၣ်ဒီး ပသူၣ်ဆံးသးဟးဂီၤလီၤတအိၣ်ဘၣ်နီၤ. တၢ်လၢပကဘၣ်မၤန့ၣ်ဒီး ပကဘၣ်ကွၢ်စိတၢ်လၢပကဘၣ်မၤသ့ၣ်တဖၣ်လီၤနီၤ. တၢ်လၢပကဘၣ်မၤန့ၣ်နီၤ တၢ်လၢအနီၣ်ပကျဲသ့ၣ်တဖၣ်န့ၣ် ပကဝၢ်ဖျိးက့ၤအီၤခဲလၢာ်နီၤ. အဝဲအီၤဒုဒီး တၢ်တခါလၢ ပတၢ်ပတိၢ်တၢ်ပညိၣ်ဒီးမ့ၢ်ဒၣ် တၢ်တခါလၢ ပကဒုးထူၣ်ဖျဲးထီၣ်က့ၤပပှၤကလုာ်လၢကုၢ်လီၤ. ပကတိစၢၤမၤစၢၤပပှၤကလုာ်လၢဘၣ်နးဘၣ်ဖှီၣ်ဘၣ်ကီဘၣ်ခဲ, ပကတိစၢၤမၤစၢၤပပှၤကလုာ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆီၣ်တံၢ်မၤနၢၤ အဝဲအီၤဒုမ့ၢ်ဒၣ်ပပှၤကညီဖိ, ဒီးမ့ၢ်ဒၣ်ပခိၣ်ပနၢ်လၢအဲၣ်ထံကီၢ်သ့ၣ်တဖၣ်အဆီလီၤပာ်လီၤန့ၢ်ပှၤတၢ်မုၢ်လၢ်ဖီတၢၢ်န့ၣ်လီၤနီၤ. ဒီးအဝဲအံၤသုကနၣ်မ့ၢ်ဂ့ၤ သုတဘၣ်သးပ့ၤနီၣ်သးစၢ်တဂ့ၤနီၤ, အဝဲအံၤ comment လီၤနီၤ, ကွဲးလီၤ, သုတၢ်ထံၣ် ပဲာ်ထံနီၤဖးဘၣ်ဃးဒီးလၢ တၢ်ဂီၤမူတဘ့ၣ်အံၤ သုးခိၣ်ၡံလ့ၣ်တဂၤအံၤ အဝဲတၢ်ဖံးတၢ်မၤသ့ၣ်တဖၣ်န့ၣ်နီၤ ဟ့ၣ်ထီၣ်သုတၢ်ထံၣ် ပဲာ်ထံနီၤဖးဘၣ်ဃးဒီးအဝဲအတၢ်ဖံးတၢ်မၤသ့ၣ်တဖၣ်န့ၣ်နီၤ ကဲထီၣ်တၢ်ကဲဘျုးကဲဖှိၣ်ဒ်လဲၣ် အတၢ်စံးတၢ်ကတိၤသ့ၣ်တဖၣ်န့ၣ်ဒီး ကဲထီၣ်တၢ်လီၤဃံလၢပဂီၢ်ဒ်လဲၣ် အဝဲဟ့ၣ်ထီၣ် ပဝဲကိးဒံကနီၤဒဲးန့ၣ် ပအိၣ်ဒီးပတၢ်ထံၣ် ပအိၣ်ဒီးပတၢ်ပဲာ်ထံနီၤဖး အဝဲအံၤဒုးဒီးမ့ၢ်တၢ်တခါလၢအဲၣ်ဒိးတဲပၠးသု ဒီးသုကနၣ်မ့ၢ်ဝံၤဒီး ဒုးကနၣ်စ့ၢ်ကီးပှၤလၢသုခိၣ်သုဃၢၤဒ်သိးကသ့ၣ်ညါထွဲဘၣ်ဃးဒီးတၢ်ဂ့ၢ်ဝဲအံၤ ဘၣ်မနုၤလဲၣ်နီၤ ပမ့ၢ်အိၣ်ဘၣ်လၢတၢ်လီၢ်မုာ်မုာ်ခုၣ်ခုၣ်သနာ်က့န့ၣ်နီၤ ပသးလၢအဲၣ်ပှၤကလုာ်န့ၣ်အိၣ် ပှၤတဲပှၤဒ်န့ၣ်ဒီး ဒ်သိးဒီး ပှၤဆီၣ်တံၢ်မၤနၢၤပှၤလီၤနီၤ. ပယီၤဆီၣ်တံၢ်မၤနၢၤပှၤန့ၣ်ဒီး ကိးညါဒံးဘၣ်ဃး မ့မ့ၢ်လၢပပှၤကလုာ်ကညီကဒဲဒဲဆီၣ်တံၢ်မၤလီၤ ဆီၣ်တံၢ်မၤနၢၤပှၤန့ၣ်ဒီး နးဒိၣ်မးနီၤ. ပှၤသးပှၢ်တဲစ့ၢ်ကီးဝဲဒၣ် တၢ်လၢပနၢ်ဘှါန့ၣ်ဒီး ဘျၢၣ်တၢ်န့ၣ်အနုာ်ယီၤနီၤ. အဃိနီၤဒုးဒီး ပကကျဲးစၢး ပပှၤကလုာ်လၢ အတမၤတၢ်လၢတၢ်တီတၢ်လိၤသ့ၣ်တဖၣ်န့ၣ်နီၤ ပကဖဲးဖျဲးထီၣ်က့ၤအီၤ ပကဒုးဟးထီၣ်က့ၤအီၤလၢတၢ်ချၢနီၤ. အဝဲမူဒါအိၣ်လၢပဝဲနၤဒီးယၤစုပူၤနီၤ ပကဲပကညီ ပကဘၣ်မၤကညီတၢ်မၤ ပသွံၣ်ကညီ သွံၣ်ကညီဒီးကဘၣ်ကတိၤတၢ်နီၤ. အဝဲအံၤဒုးဒီး နီၢ်ဟ့ၣ်ခီဒုးကနၣ်စ့ၢ်ကီးပှၤကညီနီၤ. အဝဲအံၤဒုးဒီး ဟ့ၣ်ဂံၢ်ဘါလိာ်သးသကိးနီၤ. အဘၣ်မနုၤလဲၣ် ဒီးတၢ်ဂီၤမူလၢ ယပာ်လီၤ တၢ်ကစီၣ်ယပာ်လီၤန့ၣ်ဒီး အဝဲမ့ၢ်ကျဲတဘိလၢ ယအဲၣ်ဒိးမၤန့ၢ်ဝဲဒၣ်တၢ်ဃုတၢ်ကျိၣ်စ့နီၤ လၢပပှၤကလုာ်တၢ်လိၣ်သ့ၣ်တဖၣ်နီၤ လၢပှၤဃ့ၢ်မှံဟးဖျိးမ့ၢ်ဂ့ၤနီၤ ဒီးခါဆူညါတၢ်လၢကပိာ်ထွဲထီၣ်ခံန့ၣ် အိၣ်ကလုာ်လုာ်မံၤမံၤနီၤ. ထဲတမံၤလၢယဃ့ကညးသုလၢ သုကဆီၣ်ထွဲမၤစၢၤယၤနီၤ လၢသုကနုာ်လီၤကနၣ်မ့ၢ်ဂ့ၤ comment မ့ၢ်ဂ့ၤ like မ့ၢ်ဂ့ၤ နီၢ်ဟ့ၣ်ခီဒုးကနၣ်ပှၤလၢသုခိၣ်သုဃၢၤမ့ၢ်ဂ့ၤနီၤ. အဝဲအံၤဒုးဒီး သုမ့ၢ်မၤယဲနီၤ မ့ၢ်စ့ၢ်ကီးသုတၢ်တခါလၢသုတၢ်သးဃူဃီလီၤပလိာ်အိၣ်ဒီးယၤန့ၣ်လီၤနီၤ. အဲၣ်ဒိးဆၢဂ့ၤဆၢဝါက့ၤသုလၢ နံၣ်သီလါသီကဟဲစိာ်န့ၣ် သုတၢ်သူၣ်ဖှံသးညီ တၢ်သူၣ်ခုသးခု သုကမၤနီၣ်ကဲပူၤဒုပူၤဒါ သုကပှဲၤဒီးတၢ်အိၣ်ဆူၣ်အိၣ်ချ့တၢ်ဂံၢ်တၢ်ဘါ လီၢ်ခံကတၢၢ်န့ၣ်နီၤ ကစၢ်ယွၤကဆိၣ်ဂ့ၤက့ၤသုတဂၤဒီးကိးဒံနီၢ်ဒဲး အဝဲမ့ၢ်ဒၣ်ကီၢ်ဟံၣ်ဖိဃီဖိ တၢ်ကစီၣ်သနၢၣ်တၢ်ဆၢဂ့ၤဆၢဝါသုန့ၣ်လီၤနီၤ. တၢ်ဘျုး.